နံၤလၢအဂ့ၤနီၤ, တနံၤအံၤန့ၣ် ယကတဲယသုတၢ်တဲပူတယုၢ်, ဒီးတၢ်တဲအခိၣ်တီန့ၣ်မ့ၢ်ဝဲဒၣ် တၢ်သးကညီၤအဘူးအလဲ တၢ်စံးဝဲဒၣ်တဘျီနီၤ, လၢသဝီတဖျၢၣ်အပူၤန့ၣ် ဟံၣ်ဒူၣ်ဃီထၢသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ခီဖျိလၢဒူသဝီအဃိသတးဒီးန့ၣ် အိၣ်ဝဲဒၣ်ဒီးပှၤပတီၢ်မူ ပှၤကဲဒိၣ်ကဲပှၤ ပှၤဖှီၣ်ဖိယာ်ဖိသ့ၣ်တဖၣ်စ့ၢ်ကီးန့ၣ်လီၤ. လၢသဝီဝဲန့ၣ်အပူၤန့ၣ် အိၣ်ဝဲဒၣ်ဒီးဖါတံၢ်တဂၤ, အဖါတံၢ်အံၤန့ၣ်အမံၤန့ၣ်မ့ၢ်ဝဲဒၣ်စီၤဂီၤန့ၣ်လီၤ. ဖါတံၢ်စီၤဂီၤန့ၣ် အဝဲန့ၣ်မ့ၢ်ဝဲဒၣ်ပှၤပတီၢ်မူလီၤ. အဝဲန့ၣ်မၤအီၣ်ဝဲဒၣ်စံာ်ပျီတၢ်မၤန့ၣ်လီၤ. ဖါတံၢ်စီၤဂီၤန့ၣ် ခီဖျိအဝဲမ့ၢ်ဝဲဒၣ် ပှၤမၤအီၣ်စံာ်ပျီတၢ်မၤအဃိသတးဒီးန့ၣ် မုၢ်ဆ့ၣ်ဝါထီၣ်န့ၣ် အဝဲပၢၢ်ထီၣ်ဝဲဒၣ်ဂီၤဂီၤ, မ့ၢ်ဝံၤန့ၣ် အဝဲလဲၤဝဲဒၣ်ဆူပျီပူၤ, ဒီးန့ၣ်အဝဲဖျးဝဲဒၣ်ဟီၣ်ခိၣ် မၤဝဲဒၣ်ဟီၣ်ခိၣ်တၢ်ဖံးတၢ်မၤ, ဖျးဝဲဒၣ်ဟီၣ်ခိၣ်ဒီးမၤဝဲဒၣ်စံာ်ပျီတၢ်မၤန့ၣ်လီၤ. ဒီးန့ၣ် တနံၤဘၣ်တနံၤ ဖါတံၢ်စီၤဂီၤန့ၣ် မၤဝဲဒၣ်အပျီတၢ်မၤဒ်န့ၣ်ဒီးကတီၢ်န့ၣ် တနံၤန့ၣ်ဘၣ် လၢသ့ၣ်မုၢ်တမုၢ်အခီၣ်ထံးန့ၣ် ထိၣ်ဖိတဘ့ၣ်အဝဲထံၣ်ဝဲဒၣ်. ဖဲန့ၣ်အဆၢကတီၢ်န့ၣ် အဝဲလဲၤကွၢ်ဝဲ, လဲၤကွၢ်ဝဲဒၣ်တဘျီန့ၣ် ထံၣ်ဝဲဒၣ်လၢ ထိၣ်ဖိတဘ့ၣ်န့ၣ် အခီၣ်ကၢ်အိၣ်သးအဃိ အဝဲယူၤဝဲဒၣ်တန့ၢ်ဘၣ်. ဖဲန့ၣ်ဆၢကတီၢ်န့ၣ် ဖါတံၢ်စီၤဂီၤန့ၣ် အဝဲသးကညီၤဝဲဒၣ်. အဃိန့ၣ် အဝဲန့ၣ်ထၢလီၤဝဲဒၣ် ထိၣ်ဖိဝဲန့ၣ်, ဒီးမ့ၢ်ဝံၤအဝဲဟဲက့ၤကိးဝဲဒၣ်လၢအဟံၣ်. အဝဲဖဲဟဲက့ၤကိးလၢအဟံၣ်အဆၢကတီၢ်န့ၣ် အဝဲထိၣ်ဖိအခီၣ်န့ၣ် အဝဲမၤန့ၢ်ဝဲလၢ ဘိၣ်န့ၢ်ဝဲဒၣ်လၢထူၣ်ဒီးသယီၤ, ဒီးပာ်ဝဲဒၣ်လၢအဟံၣ်န့ၣ်လီၤ. ဒီးဒုးအီၣ်န့ၢ်ဝဲဒၣ်အဆၣ် တသီဘၣ်တသီယံာ်ဝဲဒၣ်သၢသီ, အဆၢကတီၢ်အဝဲကွၢ်က့ၤန့ၢ်ဝဲထိၣ်ဖိအခီၣ်, ထိၣ်ဖိအခီၣ်န့ၣ်ဘျါ. အဃိဒီးန့ၣ် အဝဲတဲန့ၢ်ထိၣ်ဖိလၢ ထိၣ်ဖိဧၢ, နန့ၣ် နခီၣ်ဘျါလံ, အဃိဒီးန့ၣ် ယကပျဲလီၤက့ၤနၤလီၤ. ဖဲန့ၣ်အဆၢကတီၢ်န့ၣ် ဖါတံၢ်စီၤဂီၤန့ၣ် အဝဲပျဲလီၤဝဲဒၣ်ထိၣ်ဖိန့ၣ်လီၤ. ထိၣ်ဖိန့ၣ်ယူၤ ယူၤက့ၤဝဲဒၣ်လၢအဝဲအိၣ်တၢ်လီၢ် လၢတၢ်သူၣ်ခုသးခုအပူၤန့ၣ်လီၤ. ဖဲန့ၣ်အဆၢကတီၢ်န့ၣ် တၢ်ဆၢကတီၢ်ယံာ်ထီၣ်ဝဲဒၣ်သၢသီကဒီးလီၤ. တၢ်ဆၢကတီၢ်ယံာ်ထီၣ်ဝဲသၢသီကဒီးန့ၣ် ထိၣ်ဖိန့ၣ်ဟဲက့ၤယူၤက့ၤဝဲဒၣ်. တဘျီအံၤထိၣ်ဖိဟဲက့ၤယူၤ ဒီးဟဲယူၤဝဲဒၣ်လၢဖါတံၢ်စီၤဂီၤအဟံၣ်န့ၣ် အဝဲလၢအနီၣ်န့ၣ် ဟဲစိာ်ဝဲဒၣ်တၢ်အချံဖိ တချံန့ၣ်လီၤ. တၢ်အချံယဲန့ၣ်န့ၣ် မ့ၢ်ဝဲဒၣ် တဲာ်တီသးအချံန့ၣ်လီၤ. ဖဲန့ၣ်ဆၢကတီၢ်န့ၣ် ထိၣ်ဖိန့ၣ် အဝဲဟ့ၣ်ဝဲဒၣ် ဖါတံၢ်စီၤဂီၤလၢတဲာ်တီသးအချံဝံၤဒီးန့ၣ် အဝဲက့ၤယူၤဝဲဒၣ်န့ၣ်လီၤ. အဝဲက့ၤယူၤဝဲဝံၤအဆၢကတီၢ်န့ၣ် ဖါတံၢ်စီၤဂီၤန့ၣ် အဝဲဟံးဝဲဒၣ်တဲာ်တီသးအချံဖိ, မ့ၢ်ဝံၤအဝဲလဲၤဖျါဟီၣ်ခိၣ်, ဒီးမ့ၢ်ဝံၤန့ၣ် အဝဲသူၣ်လီၤဝဲဒၣ်န့ၣ်လီၤ. အသီယံာ်ထီၣ်ဒီးန့ၣ် တဲာ်တီသးအမုၣ်ဖိန့ၣ်န့ၣ် ဟဲမဲထီၣ်, ဟဲမဲထီၣ်အဆၢကတီၢ် အလါသ့ၣ်တဖၣ်ယံာ်ထီၣ်တဘျီန့ၣ် တဲာ်တီသး တဲာ်တီအမုၣ်ဝဲန့ၣ်န့ၣ် ဟဲသၣ်ထီၣ်ဝဲဒၣ်. တဲာ်တီသးအသၣ်န့ၣ်ဘၣ် သၣ်ဝဲဒၣ်ဒိၣ်ဖးဒိၣ်ဝဲလီၤ. ဒီးဖါတံၢ်စီၤဂီၤန့ၣ် အဝဲခိးဝဲဒၣ်တၢ်ဆၢကတီၢ်လၢတဲာ်တီသးကမံဝဲဒၣ်ကတီၢ်, အဝဲဆိကမိၣ်ဝဲဒၣ်လၢတဲာ်တီသးအံၤ ကမံလီၤ. ဆၢကတီၢ်န့ၣ် အဝဲန့ၣ်ဒ့ဝဲဒၣ် ဘဲးဝဲဒၣ် တဲာ်တီသး, အဝဲဒဲးဝဲဒၣ်ဝံၤဆၢကတီၢ်န့ၣ် အဝဲန့ၣ်ကိးသ့ၣ်ဖးဝဲဒၣ်. အဝဲဟံးဝဲဃဲးဝံၤဒီးကိးသ့ၣ်ဖးဆၢကတီၢ်န့ၣ် တၢ်လီၤဆီလီၤလးဟဲကဲထီၣ်ဝဲဒၣ်တခါန့ၣ်လီၤ. တၢ်လီၤဆီလီၤလးမနုၤလဲၣ်န့ၣ် လၢတဲာ်တီသးအဘုညါပူၤန့ၣ် ဟဲဖျါထီၣ်ဝဲဒၣ်လၢထူသ့ၣ်တဖၣ်လီၤ. ဖဲန့ၣ်ဆၢကတီၢ်န့ၣ် ဖါတံၢ်စီၤဂီၤအဝဲသူၣ်ခုသးခု, အဃိဒီးန့ၣ် အဝဲန့ၣ်လဲၤဆါဝဲဒၣ်ထူသ့ၣ်တဖၣ်အံၤ, ဒီးန့ၣ် အဝဲဘှီထီၣ်ဝဲအဟံၣ်ဒိၣ်န့ၢ်ဒံးလၢညါ, ဒီးအဝဲန့ၣ်ကဲဒိၣ်ကဲပှၢ်ဝဲဒၣ်န့ၣ်လီၤ. တၢ်ကစီၣ်ဝဲန့ၣ်န့ၣ် လၢသဝီပူၤ ပှၤကဲဒိၣ်တဂၤအဝဲနၢ်ဟူဝဲဒၣ်တဘျီ, အဝဲနၢ်ဟူဝဲဒၣ်လၢ ဖါတံၢ်စီၤဂီၤန့ၣ် ဟဲကဲဒိၣ်လီၤဝဲဒၣ်, အဝဲဒီးသ့ၣ်ညါဝဲဒၣ် ဖါတံၢ်စီၤဂီၤဝဲအံၤန့ၣ် မ့ၢ်ဒၣ်ပှၤပတီၢ်မုၢ်လီၤ, ဟဲကဲဒိၣ်လီၤဝဲဒၣ်ဒ်သိးလဲၣ်. အဝဲလဲၤဟးဝဲဒၣ်လၢဖါတံၢ်စီၤဂီၤအဟံၣ်, ဒီးမ့ၢ်ဝံၤသံကွၢ်ဝဲဒၣ်, စီၤဂီၤဧၢ, နဟဲကဲဒိၣ်လီၤအခဲအံၤန့ၣ် နမၤဒ်သိးလဲၣ်. ဖဲန့ၣ်န့ၣ် ဖါတံၢ်စီၤဂီၤန့ၣ် အဝဲတဲ တွဲတဲယူၤဝဲဒၣ်တၢ်ကဲထီၣ်သးသ့ၣ်တဖၣ်. ဖဲန့ၣ်ဆၢကတီၢ်န့ၣ် ပှၤကဲဒိၣ်တဂၤ အဝဲက့ၤဝဲဒၣ်လၢအဟံၣ်ချ့သဒံး, အဝဲက့ၤက့ၤက့ၤဝံၤဒီးန့ၣ် ကိးဝဲဒၣ်အပှၤမၤတၢ်ဖိ, မ့ၢ်ဝံၤတဲအပှၤတၢ်မၤ, ပှၤမၤတၢ်ဖိလၢ ဟဲပကလဲၤ ပကလဲၤလၢပျီပူၤ. ဖဲန့ၣ်အဆၢကတီၢ်န့ၣ် အပှၤမၤတၢ်ဖိပိာ်ထီၣ်အခံဒီး လဲၤဝဲဒၣ်လၢပျီပူၤန့ၣ်လီၤ. တုၤသ့ၣ်မူၤတမူၤအလီၢ်တဘျီ ထိၣ်ဖိတဘ့ၣ်အိၣ်ဝဲဒၣ်လၢသ့ၣ်မူၤအလိၤ. ဖဲန့ၣ်အဆၢကတီၢ်န့ၣ် ပှၤကဲဒိၣ်အံၤ အဝဲတဲဝဲဒၣ် အပှၤမၤတၢ်ဖိလၢ ခးထိၣ်ဝဲန့ၣ်တဘ့ၣ်. ဖဲန့ၣ်အဆၢကတီၢ် အပှၤမၤတၢ်ဖိန့ၣ် ဒိကနၣ်ကျိၤဝဲခးဝဲဒၣ် ထိၣ်ဖိတဘ့ၣ်လီၤတဲာ် အခီၣ်ကးဘၣ်သး. ဖဲန့ၣ်အဆၢကတီၢ်န့ၣ် ပှၤကဲဒိၣ်ဝဲန့ၣ် အဝဲန့ၣ်လဲၤဟံးဝဲဒၣ်ထိၣ်ဖိဝဲန့ၣ် လဲၤကိးထိၣ်ဖိဝဲန့ၣ်ဒီး အဝဲက့ၤစိာ်ဝဲဒၣ်လၢဟံၣ်, က့ၤစိာ်ဝဲဒၣ်လၢဟံၣ်မ့ၢ်ဝံၤန့ၣ် အဝဲန့ၣ် ဘိးန့ၢ်ဝဲဒၣ်လၢထူၣ်သယီဒ်သိးဖါတံၢ်စီၤဂီၤမၤဝဲအသိး, အဝဲဘိးဝဲဒၣ်ဝံၤ သၢသီပှဲၤထီၣ် အဝဲအီၣ်လီၤဝဲဒၣ်ထိၣ်ဖိ, ဘ့ၣ်လီၤန့ၢ်ဝဲဒၣ်ထိၣ်ဖိအခီၣ်ပူၤ. ဖဲန့ၣ်အဆၢကတီၢ်ကွၢ်တဘျီ ထိၣ်ဖိအခီၣ်ဘျါလံ. ဖဲန့ၣ်အဝဲတဲဝဲဒၣ်ထိၣ်ဖိလၢ ထိၣ်ဖိဧၢ, အခဲအံၤန့ၣ် နခီၣ်ကး ဒီးန့ၣ်ယမၤဘျါအံၤနၤအံၤ, အဃိန့ၣ်ဒီးန့ၣ် ဆူခံသၢသီန့ၣ် နကဘၣ်ဟဲက့ၤ ဟ့ၣ်ယၤတဲာ်တီသးအချံနီၤ. အဝဲန့ၣ်တဲဝဲဒၣ်ဒ်န့ၣ်. ဖဲန့ၣ်အဆၢကတီၢ် တဲဝဲဝံၤဒီးန့ၣ် ပျဲလီၤဝဲဒၣ်ထိၣ်ဖိ, ထိၣ်ဖိစ့ၢ်ကီးက့ၤဝဲဒၣ် ယူၤဒီးက့ၤဝဲဒၣ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် ဝံၤပူၤကွံာ်သၢသီဒီးန့ၣ် ထိၣ်ဖိန့ၣ် အဝဲဟဲက့ၤယူၤကဒီးဝဲဒၣ်ဆူ ပှၤကဲဒိၣ်အဟံၣ်, ဒီးဟဲစိာ်ဝဲဒၣ်တဲာ်တီသးအချံလၢအနီၣ်ပူၤ, ဒီးမ့ၢ်ဝံၤန့ၣ် ဟဲဟ့ၣ်ဝဲဒၣ် တၢ်အချံဖိလၢ ပှၤကဲဒိၣ်အအိၣ်. ဖဲန့ၣ်အဆၢကတီၢ်န့ၣ် ပှၤကဲဒိၣ်န့ၣ် အဝဲန့ၣ်ဖျးဝဲဒၣ်ဟီၣ်ခိၣ်ဒီးသူၣ်လီၤဝဲဒၣ် တဲာ်တီသးအချံန့ၣ်လီၤ. အဝဲသူၣ်လီၤဝဲဒၣ်ဒီးန့ၣ် အသီတဖၣ်ယံာ်ထီၣ်ဒီး တဲာ်တီသးအမူးစ့ၢ်ကီးမဲထီၣ်ဝဲဒၣ်, မဲထီၣ်ဝဲဒၣ်ဒီးအနံၣ်အလါယံာ်ထီၣ်ဒီးန့ၣ်, အနံၣ်အလါတမ့ၢ်ဘၣ် အလါယံာ်ထီၣ်ဒီးန့ၣ် တဲာ်တီသးန့ၣ် ဟဲသၣ်ဝဲဒၣ်န့ၣ်လီၤ. အလါယံာ်ထီၣ်ဒီးတဲာ်တီသးသၣ်အဃိန့ၣ် အဝဲခိးဝဲဒၣ်တုၤတဲာ်တီသးကမံၤ, တဲာ်တီသးဘူးကမံၤလီၤဧါ အဝဲဒၣ်န့ၣ် ဒဲးကွံာ်ဝဲဒၣ်, ဒဲးဝဲမ့ၢ်ဝံၤဒီးန့ၣ် အဝဲန့ၣ် ကိးသ့ၣ်ဖးဝဲဒၣ်န့ၣ်လီၤ. အဝဲဒၣ်န့ၣ် ကိးသ့ၣ်ဖးဝဲဒၣ်အဆၢကတီၢ်န့ၣ် တၢ်လီၤဆီလီၤလးဟဲကဲလီၤဝဲဒၣ်လၢ တထံၣ်ဝဲဒၣ်ထူသ့ၣ်တဖၣ်ဘၣ်. မ့မ့ၢ်တခီန့ၣ် အဝဲဖုးဘၣ်အသး, ထံၣ်ဝဲဒၣ်တၢ်မနုၤလဲၣ်န့ၣ် ထံၣ်ဝဲဒၣ်လၢတဲာ်တီသးအပူၤန့ၣ် ပူၤသ့ၣ်ဒီးတၢ်ဘီသ့ၣ်တဖၣ်ဟဲထွးထီၣ်ဝဲဒၣ်န့ၣ်လီၤ. ဘီအဝဲဖုးဝဲဒၣ် ဘၣ်က့ၤမၤဝဲဒၣ်မနုၤမးတဘၣ်ဘၣ် ဂုၢ်သ့ၣ်ဖျးဝဲဒၣ်အခိၣ်. ဖဲန့ၣ်ဆၢကတီၢ်န့ၣ် အဝဲန့ၣ် သံဘၣ်အသးန့ၣ်လီၤ. ဒီးတၢ်တဲန့ၣ် ကတၢၢ်ဝဲဒၣ်ဖဲန့ၣ်န့ၣ်လီၤ. အဃိဒီးတၢ်တဲအပူၤန့ၣ် ပကထံၣ်ဘၣ်ဝဲဒၣ်လၢ ပှၤကဲဒိၣ်တဂၤအံၤန့ၣ် အဝဲန့ၣ် အိၣ်ဒီးတၢ်သူၣ်က့ၣ်သးကါ, အဝဲအဲၣ်ဒိးကဲဒိၣ်ထဲတဂၤန့ၣ်လီၤ. အဃိဒီးန့ၣ် အဝဲဒၣ်န့ၣ် ဃုဝဲဒၣ်ကျဲ ဒီးမၤတၢ်တတီတလိၤသ့ၣ်တဖၣ်န့ၣ်လီၤ. အဃိဒီးလၢခံကတၢၢ်န့ၣ် အဝဲအသးသမူ ပာ်ထွါထီၣ်ကွံာ်ဝဲဒၣ်န့ၣ်လီၤ. လံာ်စီဆှံအပူၤစ့ၢ်ကီးန့ၣ် ပာ်ဖျါဝဲဒၣ်လၢ ပှၤလၢအသးက့ၣ်န့ၣ် မ့ၢ်တၢ်သးဘၣ်အၢအလီၢ်လၢယွၤအမဲာ်ညါန့ၣ်လီၤ. ဒ်န့ၣ်အသိးန့ၣ် ပမ့ၢ်ကွၢ်ဝဲဒၣ်ဖါတံၢ်စီၤအဂီၤန့ၣ် အဝဲမ့ၢ်ဝဲဒၣ်ပှၤလၢ အိၣ်ဒီးတၢ်သူၣ်ကညီၤသးကညီၤန့ၣ်လီၤ. အဝဲတမုၢ်လၢ်ဝဲဒၣ်တၢ်မနုၤမးဘၣ်, မ့မ့ၢ်တခီလၢတၢ်သးကညီၤအပူၤန့ၣ် အဝဲမၤဂ့ၤမၤစၢၤဝဲဒၣ်ထိၣ်ဖိအံၤန့ၣ်လီၤ. အဃိဒီးန့ၣ် အဝဲပာ်ဆိၣ်ဂ့ၤဆိၣ်ဝါ ဒီးထိၣ်ဖိသးကညီၤအီၤဒီးမၤဂ့ၤမၤဝါအီၤန့ၣ်လီၤ. လံာ်စီဆှံအပူၤစ့ၢ်ကီးပာ်ဖျါဝဲဒၣ်လၢ ပှၤလၢအသးကညီၤတၢ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘၣ်တၢ်သးကညီၤအီၤလီၤ. တၢ်ဘျုး.